စးထီၣ်တၢ်လဲၤလီၤလံ တနံၤညါ, မ့ၢ်ကလဲၤခးညၣ် မ့ၢ်ကလဲၤတခွဲအစိပြးလီၤဝဲ, စးလံနီၤ ဒီပုၢ်ဝဲၢ်သ့ၣ်ဧၢ, လဲၤမ့ၢ်တုၤလၢတၢ်ခးညၣ်လီၢ်ဒီး ခးညၣ်မ့ၢ်န့ၢ်ကပျးသုနီၤ. ကဲ ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ မၤသးဝဲဒၣ်အမဲရကၤသုး style န့ၣ်နီၤ, အမဲရကၤသုးဖိ ဖိဖျီၣ်, ဒီး အိၣ်ဟံၣ်အိၣ်တမုာ်ဘၣ်နၤနီၤ, ယ vacation ဒီး တဲလၢ state ခါဃၢၤဒီး ဟးတမုာ်ဘၣ်, မ့ၢ်ဟးဒီး ကါသိပှ့ၤလၢာ်မး, ကါသိပှ့ၤဒိၣ်ယါအံၤ, အိၣ်လၢဟံၣ် လဲၤတခွဲ တခးညၣ်, ကလဲၤခးလံအီၤဒီး ပှၤတအိးထီၣ်ဒံးဘၣ် ကွၢ်ကၠီကၠီ, ဟီဒုဒီး ခဲဟီတနံၤညါအံၤ ပလဲၤဒီးလံ, လၢထံကျိနံၤ ပလဲၤထံၣ်သးထံကျိနံၤလီၤ, မ့ၢ်တကိးသ့ၣ်, ဝဲဒၣ်ဒီး ခီပညီ မၤစၢၤက့ၤကီးဖါတံၢ်ယ့ၢ်သ့ၣ်နီၤ, မၤစၢၤသကိး ဖိဒိၣ်ကၢ်လံၤသ့ၣ်, မၤစၢၤသုဖါတံၢ်လၢ subscribe ဖိယ့ၢ်သ့ၣ်နီၤ ဘၣ်က့ၤက့ၤနီၤ, ဘၣ်စံးဘျုးဂၤလၢန new subscribe မး, စံးဘျုးဝံၤလဲၣ်, စံးဘျုးဝဲစ့ၢ်ကီး ပှၤလၢ subscribe ယၤသ့ၣ်တဖၣ်မးနီၤ, သုဟ့ၣ်ဂံၢ်ဟ့ၣ်ဘါယၤ ဒီးတၢ်ဘျုးဒိၣ်မးနီၤ, သုသူၣ်အိၣ်သးအိၣ်ယၤ, ဒီးယနာ်လၢပှၤကိးဂၤဒဲးကသးအိၣ်ဒံးယၤဒံးနီၤ, ပှၤလၢထံဝံသးစူၤနီၤ. ပှၤနီၢ်ကါတဂၤ, မိၢ်သးတခွဲစ့ဒိၣ်နီၢ်ကါ တဘၢၣ်ကဘီယူၤန့ၣ်, ဟဲပာ်ယၢ်, ဒီးပှၤဟ့ၣ်လီၤ, နီၢ်စဘံၣ်လ့မ့ၢ် ဘၣ်ဘၣ်ယဲၢ်နၤ, ပှၤဟ့ၣ် 50 ပနီၢ် 70 လီၤ, အမါန့ၣ်တဂ့ၤ. လာ်လံ လာ်လံ, ဟဲတုၤလံနီၤ ဒီပုၢ်ဝဲၢ်သ့ၣ်, တၢ်ခဲကျါ ဟဲတုၤကဒီးလံ, ဒီးကၢ်လံၤသ့ၣ်ဧၢ, ဖါတံၢ်ဝဲဒၣ်, တၢ်တနံၤညါဖါတံၢ်ထံတၢ်အိၣ်ဘှံးဖါတံၢ်, ဟးတၢ်ခဲကျါ, မ့ၢ်ကွၢ်ထီၣ်ထီၣ်ထီၣ်ဘၣ်ဝဲ, ဖါတံၢ်လဲၤလီၤလီၤနီၤ, တုၤမုၢ်ဂၤ, မုၢ်ဂၤနိရံ မုၢ်ဂၤနိရံ, ကဝံၤလဲၤကွံာ်လီၤဝဲဒၣ်, ပှၤသနာ်တီၢ်ပံ, ပှၤသနာ်တီၢ်ပံလီၤဝဲ, ကဲ ဝဲထံၣ်သးထံကျိနံၤနီၤ. မၤမ့ၢ်ဂ့ၤ, မ့မ့ၢ်အမၤန့ၢ်သုတခွဲကနၣ်လၢပၢ်, မၤန့ၢ်တခွဲကနၣ်ဖးဒိၣ်မး ကွၢ်ဖဲနီၢ်လိၤန့ၣ်. ယပျၢ်ထုးပျၢ်ထုးယၤန့ၣ် ယတၢ်လီၤတဲာ်န့ၣ်ဒၣ်ယၤန့ၣ်. နဘၣ်ကွၢ်ဟီ နတခွဲကနၣ်ဖးဒိၣ်န့ၣ်မး နဘၣ်ထုးထီၣ်ယၤန့ၣ်, ဟါလၢပၢ်. မ့ၢ်ဂ့ၤကထူၣ်ဖျဲး. အယၤသံမနီၤ, ဒီးတၢ်လိၣ်မဟါယဟဲကဲလီၤကၠိဖိမးလဲၣ်, ဝဲအယၤနၤဒိၣ်မုၢ်တခွဲန့ၣ်ဘိ, အယၤသံနၤန့ၣ်ညါ. ကိးမးကွၢ်ကွၢ်ကွၢ်လီၤ, ညါဝ့ၢ်ကိးမးကွၢ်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 . ပာ်လီၤတခွဲဝံၤလံညါဒုး, ပာ်လီၤတခွဲဝံၤလံ, ဖိဒိၣ်ကၢ်လံၤသ့ၣ် ဒီပုၢ်ဒီဝဲၢ်သ့ၣ်ဖိ, လဲၤကွၢ်ဝဲသရၣ် ယမုၢ်ဂၤဒီး, လဲၤကွၢ်ဝဲမုၢ်ဂၤနိရံ, မ့ၢ်ဝဲ, ပာ်လီၤတခွဲဝံၤလံယါ, လဲၤကွၢ်ဝဲဘျး ဟဲမုၢ်ကၢဒီး, ယဆိသးလၢ ယဖိဒိၣ်ဂၤကဟဲ ကကိးယၤ ကလဲၤထီၣ်ကါဘ့ၣ်, အဃိန့ၣ် ယမါခိးတကဲ ခိးတကဲဘျီဝဲဟဲ, ဟဲဘျီယကိးယဖိဒိၣ်ဂၤ, တဲဝဲအၢ, တၢ်ကမၤယၤလၢမုၢ်ယဲၢ်နံၤ, အဃိန့ၣ်ကမၤလၢမုၢ်ယဲၢ်နံၤအဃိန့ၣ်ဒီး, ယကိးကဒီး သုမုၢ်ဂၤ, မ်က့ၤလီၤပိာ်ကၠိဒၣ်ယၤတဝီ, မ့ၢ်ဝဲက့ၤလီၤပိာ်ကၠိယၤ, ဘျီယဟဲထီၣ်ကဒါက့ၤဒီး ဟဲထီၣ်ဒီးမုၢ်ကၢ, တၢ်ဝဲဟဲဂၤဟဲဝဲဒၣ်တကိးသၢဂၤ, တကိးမုၣ်ခံဂၤ, ပာ်တီၢ်ဖဲန့ၣ်ဘျီဒီး ယဟဲမုၢ်ကၢတဘၣ်တီၤလၢအတကိးမုၣ်ဝဲဒၣ်န့ၣ်, ဒီပုၢ်ဝဲၢ်မုၢ်ထီနံၤ, ဝဲမၤန့ၢ်ဝဲ ဖးန့ၢ်တဘိ, ဒီးကစၢ်ကိးဝဲမၤစၢၤ မၤစၢၤ မၤစၢၤမၤစၢၤဒီး ယဲဟီဒီး ယဟဲဘၣ်န့ၣ်အတီၤပိာ် ဟဲတုၤဒီး လဲၤထုးထီၣ်န့ၢ်ဂၤနီၤ, ဝဲန့ၢ်ဝဲဖးဒိၣ်တဘိလံဝဲန့ၣ်, ဟါ, ဒီးကမ့ၢ်ပှၤဟဲမဟါတဟါဒူၣ်လီၤကါ, ပလံးဒုတမ့ၢ်ဝဲတၢ်ဟဲ တၢ်လီၢ်တလိၣ်အံၤ, ယဟဲဒီးယမါယခူၣ်လီၤကျဲတဘိကနး, နီၣ်ဂံၢ်တတၢ, ပဟဲဂ့ၤတညါပထံၣ်လၢပှၤဟဲပာ်လီၤ, ပှၤဟဲပာ်လီၤပှၤတခွဲလီၢ်ယဲနၤ ပှၤဟဲလီၤလၢပလီၢ်, ဒီးအဝဲသ့ၣ်ဟဲပာ်လီၤန့ၢ်ပှၤဒီး ထီၣ်ကလဲၤဒၢတဒၢကဒီးန့ၣ်, တက့ၤကၠီၤဝဲဘၣ်နီၤ, အဃိန့ၣ် ပလဲၤတၢ်လီၢ်တပူၤတပူၤဒီး ပှၤပာ်တၢ်န့ၣ်ဝဲတၢ်တဃာ်ယဲမးမး, မးမး ဝဲပပျံၤတၢ်က့ၤဒီး တၢ်တဃာ်အံၤ ဖဲအံၤန့ၣ် ထံကဲ ဘၣ်ဟ့ၣ်တမၢ, တၢ်တဃာ်န့ၣ် ဘၣ်ဟ့ၣ်တမၢ, ဘၣ်အိၣ်ပှဲၤလၢတၢ်ဟီတနံၣ်, ပမၤတပ့ၢ်ဘၣ်, ပတခွဲဝံၤဝဲဒၣ် ပတၢ်ဖိတၢ်လံၤပက့ၤကၠီၤ, ထီၣ်ကလဲၤဒၢလီၢ်လံၤမ့ၢ်ကၠီၤခဲလၢာ်လီၤ, နာ်က့ဒီးဝဲပဟဲဃီဒီး ပှၤပာ်တီၢ်န့ၢ်ပှၤကဲဒီး ပမၤတဘၣ်က့ဘၣ်, တဲလိာ်သးတဲတသ့က့ဘၣ်ဒီး ပှၤကးယလီၤနီၤ, ကၠီၤဖျိကၠီၤဝါ ပတထံၣ်မိၢ်လံၤမိၢ်ပှၢ်ဘၣ်ဒီး ပလၢပထံၣ်ဘျီဘၣ်ထၢက့ၤဒီး ပမ့ၢ်တထၢဘၣ်ဒီး ပာ်တီၢ်လၢၤလၢခံဒီးပဟဲဒီး ကဲထီၣ်က့ၤပတၢ်ကီတၢ်ခဲ အဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်, လၢညါဘျီပဘၣ်ထၢဝဲ ပဘၣ်က့ၤကၠီၤက့ၤ, မ့ၢ်တၢ်ဃၢတၢ်စ့ဘၣ်, ပထၢကဲလီၤ နာ်က့ဟီဒုဒီး ပမ့ၢ်မၤကဲထီၣ်လုၢ်လၢ်တခါမး လၢပှၤလၢတၢ်တၢ်မုာ်သ့ၣ်တဖၣ်အဂီၢ်, ယဝဲတပာ်ကဲလၢပှၤထံပှၤကီၢ်, တၢ်လၢထံကျိန့ၣ် အဲၣ်ဒိးကဆှီယလီၤ, ဘၣ်မၤကဆှီယလီၤ ထံကျိနံၤမတၤ ကဲ အဃိန့ၣ် တနံၤညါအံၤန့ၣ်ဒီး ဟဲပာ်လီၤဖဲဝံၤလံ ပအိၣ်ခိးကွၢ်က့ၤ တၢ်အိၣ်သးကမၤသးဒ်လဲၣ် ပတသ့ၣ်ညါဘၣ်, ပကွၢ်တဘျီနီၤ ပကဒုးထံၣ်လိာ်သးခါဆူညါတဆီဘၣ်တဆီသနီၤ ကွၢ်လၢတၢ်ကမၤဟ့ၣ်သးယလီၤနီၤ, ကဲ န့ၣ်လံဧါ, ညၣ်မုၢ်ကီၤလံၢ်, ညၣ်မုၢ်ကီၤလံၢ်, ညၣ်တမး, တူၢ်ဖျဲးယၤ, ကိညၣ်တဟီနီၤ, ထူၣ်ဒ့ဖိ ထူၣ်ဒ့ဖိ, ထူၣ်ဒ့ခါ မိၢ်လံၤမိၢ်ပှၢ်တအိၣ်ဘၣ်, မိၢ်လံၤမိၢ်ပှၢ်လၢလၢဘၣ်ဘၣ် အိ ညၣ်ဘ့ၣ်ဖးန့ၢ်ဒီး ဟဲမၤအီၣ်ထံန့ၣ်ဘၣ်န့ၣ်, မ့ၢ်ကၠီၤယချံၣ်ယခးတွဲန့ၣ်, ထူၣ်ဒ့ဖိနၤဧၢ, ထူၣ်ဒ့ တၢ်အံၤဝဲအသးနံၣ်ပှဲၤလံသၢ ဆံဃိးနံၣ်ပှဲၤလံသၢ, ဘၣ်ရဲ မိၢ်ပၢ်ပျၢ်အီၤလၢကစၢ်ဟးဃုအီၣ်ဆၣ်ထီၣ်ဝဲလီၤ, သ့မနၤ, ထူၣ်ဒ့ဖိနၤ မိၢ်လံၤမိၢ်ပှၢ်တအိၣ်ဒီးထံၣ်လံ ထူၣ်ဒ့ဖိ ဝဲအမဲရကၤထူၣ်ဒ့ဖိ လၢပှၢ်ကျါလီၤ ဝဲညၣ်ဘ့ၣ်န့ၣ်န့ၣ်, ပှၢ်အ့ၣ်ညၣ်ဝဲလဲၣ်လဲၣ်န့ၣ်န့ၣ်, ဘိဖးဒိၣ်ဒီးဟဲမၤရီကွၢ်, တဲစၢၤဝဲယချံၣ်အီၤထံဆူတဆံးလဲၣ်နၤ, ဒီပုၢ်ဝဲၢ်သ့ၣ်ဧၢ, ကွၢ်ကွၢ်ကွၢ်, ကွၢ်ကွၢ်ကွၢ်, ကွၢ်ဖးန့ၢ်လီၤန့ၣ်, ပရိကၢ်လံၤသ့ၣ်ဧၢ, တၢ်ဝဲန့ၣ် ဖါတံၢ်မ့ၢ်ကၠီၤဒီးဖါတံၢ်ချံၣ်ဒီး အတၢ်မၤဝံၤ, အတၢ်မၤဝံၤဝဲသ့ၣ်ဝဲ, ဝံၣ်, ဝံၣ်ဖးန့ၢ်နၤ, တအ့ၣ်တခွဲးနၤ, တခွဲးအိၣ်ဖဲလီၤသုထံၣ်ဘၣ်, ကွၢ်အ့ၣ်မၤဒီးကွၢ်ကိးဘ့ၣ်ဖး, ကိးဖးလဲၢ် နကိးဖးလဲၢ်ဖးလဲၢ်ဝဲန့ၣ်ဒီး, ယချံၣ်တပာ်ဘၣ်ဟီ ယချံၣ်မ့ၢ်ပာ်ဒီး နကိးဖးလဲၢ်ဝဲန့ၣ်ဒီး, နကဘၣ်ဒိဝဲတထံၣ်ဒီး, မၤယလၢမုၢ်ဟါနိလံ, တၢ်တနံၤညါကဲလၢ zero mile လံဧါ, zero mile လံလီၤတနံၤညါ, မုၢ်ကနတၢ်န့ၣ် ပျံၤထီၣ်တဲာ်ထီၣ်နၤနီၤ, ပျံၤမ့ၢ်ထီၣ်တဲာ်ဝဲတၢ်တဘိန့ၣ် ကဘၣ်ကံလိ 100 ဃၣ်ညါ, ခီန့ၣ်ယူၤထီၣ်န့ၣ် ဖးန့ၢ် ထိၣ်ဒ့ၣ်ဖိက့ၤလီၤလဲၣ်လံ, က့ၤလံလဲၣ်လီၤလံ, မ့ၢ်တကိၢ်တဂီၤဘၣ်, အရၢနီၢ်ဆံးကီးဝဲတပျံၤထံဖိဒီး, တၢ်တနံၤညါဒုး ကဲထီၣ် zero mile လံဧါသၢ, ယဲတၢ်တအ့ၣ်ထုး နီၢ်ထံၣ်ဘၣ်ယတခွဲန့ၣ်, နီၢ်ထံၣ်ဘၣ်ရှ့, နတခွဲန့ၣ် ထီၣ်တဲာ်တဘိဒီး မ့ၢ်ကတၢ်တဘိဒီး မ့ၢ်န့ၢ်ဒံးကွၢ်ဂ့ၤလီၤ တၢ်တဘိဒီး, ဆိကမိၣ်န့ၣ်ဘၣ်ဒီးဝံၤ, တၢ်လၢထီၣ်တဲာ်တခွဲပျံၤဝဲဖးဒိၣ်ဒီးထီၣ်တဲာ်ဒီး, ဖးန့ၢ်လီၤ, ပှၤပှၤပှၤ လီၤကီသံ လီၤကီထွဲဘၣ်ဆၣ်ယမၤတသ့ဝဲ, တၢ်ဒူၣ်အံၤ ဟဲက့ၤထီၣ်လၢဟီၣ်ခိၣ်ခိၣ်, အဖိခံဂၤသၢဂၤအံၤ, လွံၢ်ဂၤယဲၢ်ဂၤဃုဂၤအံၤဒီး, မိၢ်တအိၣ်ပၢ်တအိၣ်န့ၣ်ဝဲန့ၣ် တကွၢ်ထွဲဝဲ, တဲဝဲဟးဒၣ်ကျီကျါ အဲၣ်လိာ်သးကွံလိာ်သးဂ့ၤမး, ပှၤဟီၣ်ခိၣ်ဖိမ့ၢ်အိၣ်ဒီးတၢ်အဲၣ်တၢ်ကွံ ကမုာ်ဖးဒိၣ်ညါနီၤ, အိၣ်ထဲထီဒုၣ်ထီဒါပှၤဟီၣ်ခိၣ်ဖိ အိၣ်ထဲအ့ၣ်လိာ်ဆိးက့လိာ်သး ခးလိာ်သး အၢ မၤသံမၤဝီလိာ်သး မၤက့ၤတဘၣ်လီၤ. တၢ်ဆၢကတီၢ်ဘၣ်ထီၣ်ဝဲလံနီၤ. သုကနၢ်ဟူဘၣ်တၢ်ဒုးတၢ်ယၤလၢအဘူးလၢတပူၤ ကလံၤမုၢ်သီၣ်ဝီ ပှၤကညီထီဒုၣ်ထီဒါလိာ်သး ထိၣ်ဒ့ၣ်ဖိ ထိၣ်ဒ့ၣ်ဖိ ဝဲ ဒီပုၢ်ဝဲၢ်သၢဂၤလွံၢ်ဂၤလံ အိၣ်လၢထံကျိ အမိၢ်တအိၣ်လဲၣ် တကွၢ်ထွဲသ့ၣ်ဝဲလဲၣ် နဝဲဟးဃုအီၣ်ဆၣ်သးလၢအဝဲသ့မးလီၤ. တၢ်လၢတၢ်မံၤလၤယါလီၤဃီၤဘၣ်ရဲၣ်ကနၣ်လဲၣ် တလိၣ်ကတၢ်အဒၢဘၣ်နီၤ အဒၢဝဲဘၣ်ကွၢ်ထွဲဂ့ၤမးနီၤ. တၢ်မံၤလၤယါကျိးဘၣ်တကွၢ် ယကဃိဒၣ်ဝဲလၢနဟီၣ်ခိၣ်ဖိ ကိးပံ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  မိၢ်တအိၣ်ပၢ်တအိၣ်ဘၣ်ရှ့ လီၤအဲၣ်ကမး ထံၣ်ဝဲတကီၢ်အမဲရကၤ ဆၣ်ဖိကီၢ်ဖိ ပှၤကညီအိၣ်ဘူးတလံၤက့ၤဒၣ် ဟဲထီၣ်တက့ၢ်လီၤ တဲဘှါကမး တပျံၤဝဲဘၣ် ခီဖျိသ့ၣ်ညါဝဲတမၤစၢၤဘၣ်နီၤ. အိၣ်လၢထံလီၢ်ကီၢ်ပူၤဒီးဒွးဘၣ်ဝဲသးခွါဒီး ပံကံကံပံကံကံန့ၣ် ဝဲယါနၤဘျ့လဲၣ်ခွါ လၢဟီၣ်ခိၣ်ကီၢ်ယဲနၤနီၤ လဲၤဒိးတၢ်အီၣ်တၢ်အီအိၣ်ဒီဒူၣ်ဒီး လၢန့ၣ်တဂၤဒီးသးဆူလဲၤလံ ကွဲးတထီၣ်ဘၣ်တဲဝဲဒၣ် တၢ်ဒ်အံၤ အတခွဲအ့ၣ်ထုးသဝီထုးဝဲဒၣ်အတခွဲဖျီၣ်တဲာ်ဝဲ တၢ်ယူၤထံထီၣ်တဲာ်ဝဲ တခွဲပျံၤ ပၣ်ဃုာ်ဒီးတခွဲကနၣ်ဒီးတခွဲလိာ်ချံအီၤကၠီ ဒီးထုးထီၣ်နကွၢ်အိၣ်ဃၢတံၢ်လၢကစၢ်ယူၤဝဲပျိၣ်တကိးဒီး တၢ်ထီၣ်တဲာ်န့ၣ်အဘျီ တအီၣ်ဘၣ်ဖဲလဲၣ် ဒီပုၢ်ဝဲၢ်သ့ၣ် လီၤတၢ်လီၢ်လံ မုၢ်ပှဲၤတတီၤဒီးအီၣ်တကဲးဘၣ်နီၤ ယတၢ်ဒီးတၢ်တခွဲတအ့ၣ်ထုးလီၤထံၣ်ဒီး မုၢ်ဂၤနိရံမၤဝဲတထံၣ် မုၢ်ဂၤနိရံတခွဲအ့ၣ်ထုးလံန့ၣ် ကဲထီၣ် ညၣ်မတၤလဲၣ်ဝါဝါ ပှၤဒီးဟဲက့ၤတ့လီၤခါဒီး ကဲထီၣ်လံဒီး ဝ့ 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 ညၣ်သီရံဧါ ညၣ်သီရံဖးန့ၢ်တဘ့ၣ်လံနီၤ လဲၣ် ဝ့ ဝဲန့ၣ်မၤတဘ့ၣ်လံနီၤ မုၢ်ဂၤနိရံမၤတဘ့ၣ်လံ ကနၣ် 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 ဟဲက့ၤလဲၤလီၢ်ဒံးဘၣ်ဒီးကဲထီၣ် အီၣ်မုၢ်ဂၤလိၣ်ဒီးဖးန့ၢ်ဒီး အီၣ်တကဲးဘၣ်နီၤ ဒီပုၢ်ဝဲၢ်သ့ၣ် မုၢ်ဂၤတလိၣ်ဒီးခွါတူၢ်ဆူပာ် ဝဲ ဘျးလံဧါ ညၣ်ထီၣ် ညၣ်မုၢ် မၤမၤလီၤမ့ၢ်ဝံၤ ယသးစူၤလၢအဃိတကဲ ညၣ်ဟးအ့ၣ်ဒၣ်ပာ်ကဲနီၤ အဖျါထီၣ်ဧါ နတဲ ညၣ်မုၢ်ခီၣ်လဲၣ် ညၣ်မုၢ်ခီၣ်လဲၣ် ယသးစူၤ သးစူၤ Why you coming in? You know I don't like you, man. You try to. ကဲ ဒီပုၢ်ဝဲၢ်ဖိဒိၣ်ကၢ်လံၤ မုၢ်သကိးသ့ၣ် ဖါတံၢ်လံလၢက့ၤလီၤ ဖါတံၢ်လံလၢ ဖါတံၢ်ဖဲ ဖါတံၢ်ဖဲ ဖါတံၢ်လံလၢ ဖါတံၢ် ပှၤတၢ်ခံးကၠိအံၤနၤနီၤ ပှၤတၢ်တနံၤညါဒီး zero နၤ န့ၣ်တဘ့ၣ် ယမါတခွဲန့ၣ်တဘ့ၣ် မုၢ်ဂၤနိရံမၤဝဲတဘ့ၣ် ကဲဝဲဒၣ် ညၣ်တကိးပျိဝဲ မ့မ့ၢ်ယၤဒီး zero မၤလဲၣ်လီၤ ဘၣ်ဝဲဒၣ်ညၣ်မုၢ်ကီၤလံၢ်ခါက့ၤဖဲသၢဘ့ၣ်လီၤ ယမၤတဘ့ၣ်ဒီး ကဲတမံၤတမံၤဒီး သးခုဒီးစံးဘျုးဘၣ်က့ၤ ဒီပုၢ်ဒီဝဲၢ် ဖိဒိၣ်ကၢ်လံၤသ့ၣ်တဖၣ် ပုၢ်ဖိဝဲၢ်ဖိသ့ၣ်တဖၣ် လၢ နလီၤကွၢ်ကလိကွဲယတၢ်ဂီၤနီၤ ဟ့ၣ်ဂံၢ်ဟ့ၣ်ဘါယတၢ်ဆီၣ်လီၤ ကွၢ်ကီယတၢ်ဂီၤ အဃိသတးဒီးစံးဘျုးယွၤဒိၣ်မး စံးဘျုးဘၣ်သုဒိၣ်မးနီၤ လၢတဲဒၣ် စံးဘျုးဘၣ်သုဒိၣ်မးလၢသုဟ့ၣ်ဂံၢ်ဟ့ၣ်ဘါယၤနီၤ မ်သုကဘၣ်မုာ်ဘၣ်ခုၣ် ဘၣ်ဘျုးဘၣ်ဖှိၣ် သုတၢ်မုၢ်လၢ်သုတၢ်တိာ် သုတၢ်မိၣ်န့ၢ်သးလီလၢသုမၤသ့ၣ်တဖၣ်န့ၣ်နီၤ ကကဲထီၣ်လိၣ်ထီၣ်န့ၢ်သု ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤတက့ၢ်နီၤ ဝဲမ့ၢ်ဖါတံၢ်လၢလၢအတၢ်ဆိၣ်ဂ့ၤ အတၢ်ဆိၣ်ဂ့ၤဆၢဝါသုလီၤနီၤ ထံၣ်သးလၢတၢ်မုၢ်လၢခံဘ့ၣ်နီၤ ဝဲက့ၤလံနီၤ သ့ၣ်ညါဒုး